ကဲ တမုၢ်တကိးနီၤ, YouTube ဖိဖျၢၣ်အံၤ သုမ့ၢ်ထံၣ်ဘၣ်တဂၤတဂၤ သုမ့ၢ်ကွၢ်ဘၣ်နီၤ, like က share ကနီၤ, subscribe ကကဲဖိ, OK ယပျၢ်တၢ်ဒ်ဂီၤလၢအိၣ်ဘၣ်, ပျၢ်ဝဲမၤအီၣ်ထိၣ်ဖိ, မၤအီၣ်ထိၣ်ဖိ ကၠီဖိထီဖိ, ကျီၢ်ဖိနၢ်ဖိလီၤ. ကဲ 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 တဒၢၣ်လီၤ မ့ၢ်တလဲၤအီၤလံ, မ့ၢ်လဲၤဝဲတဒ်သၢပီၢ်ညါ ဖဲဒၣ်အိၣ်လီၤ, ခီဒီးပှၢ်က့ၤ မ့ၢ်လဲၤဝဲပှၢ်တံၢ်, ကဲလီၤမ့ၢ်ဧါ, ကဲဝဲ ကဲလီၤ ကဲလီၤ, ကဲလီၤ, ယီၤတခီတဘျီယကဲ ယအီၣ်ဖးန့ၣ်, မ့ၢ်လဲၤအမိၢ်လၢလဲၤ, အဖးဒိၣ်, မိၢ်ဖးန့ၣ်, ဝံတံၢ်ဝဲ, တၢ်ယါလီၤ, တၢ်နၢမူတၢ်နၢဆါလိၣ်တဲလၢၤဘၣ်ဝဲ, ဖးန့ၣ်လီၤ. ကွၢ်တၢ်ဖိဖးန့ၣ်, ကွၢ်တၢ်ဖိ, ဝဲမၤတဲစံးန့ၣ်, တဖျၢၣ်န့ၣ် ဝဲဆါဝဲဒၣ် 50, ဝဲ ဟံးအီၣ်ကဲလီၤ, မ့ၢ်တလဲၤညါတီၢ်အံၤမ့ၢ်, မိၢ်မိၢ်မိၢ်, ဖးန့ၣ် တမူတကိး အဝဲဒၣ် အကဲဒၣ် အကဲဒၣ် မဲာ်တဲးလဲးညါမးနီၤ, ဒီးလၢ ပမၤအီၤမဲာ်တဲးလဲးညါ ဘျီဒ်အဝဲ ပလဲၤပှ့ၤန့ၣ် အပှ့ၤဒိၣ်ရၣ် တၢ်လၢမဲာ်တဲးလဲးညါကျီညါန့ၣ် အပှ့ၤဒိၣ်မး, အဝဲပပှ့ၤအီၤလၢပခူၣ်ဆါန့ၣ် တမ့ၢ်လၢပအီၣ်ဘၣ်အါအီၤမး ခီမၤန့ၢ်သိပှ့ၤချါပှ့ၤယါန့ၣ်မးနီၤ, အဃိသတးန့ၣ် ပမၤန့ၢ်အီၤလၢသိပှ့ၤချါပှ့ၤ ကန့ၣ်မးနီၤ, မၤန့ၢ်အီၤလၢမိၢ်ထူပှ့ၤမတၤပှ့ၤမး, အဃိသတးန့ၣ် တၢ်လၢမဲာ်တဲးလဲးန့ၣ် တဒုသၢပီၢ်, တဒုသၢပီၢ်အိၣ် သၢပီၢ်ယဲၢ်ဆံအိၣ်လွံၢ်ပီၢ်အိၣ်ဒံး, နာ်က့အမိၢ်လီၤမး အမိၢ်န့ၣ် အတနၢဘၣ်ဒံး, အဃိသတးန့ၣ် မိၢ်လဲၤလဲၤလီၤ, အဃိသတးန့ၣ် မဲာ်တဲးလဲး မ့မ့ၢ်မဲာ်တဲးလဲးလၢအဖးန့ၣ် အနၢမး အနၢန့ၢ်နီၢ်တပီၢ်ဝံၤဘၣ်, မ့ၢ်လၢအမိၢ်န့ၣ် အဝဲတနၢအါဘၣ်ဒံး, အဃိသတးန့ၣ် အဝဲ ပမၤဆါတမ့ၢ်ဘၣ် ခီမီ တမူတကိးလၢတနီၤန့ၣ် အိၣ်ဒီးတၢ်ဖံးတၢ်မၤမ့ၢ်ဧါ, အိၣ်ဒီးတၢ်ဖံးတၢ်မၤန့ၣ် အဝဲဒၣ် အိၣ်ဒီးတၢ်ဖံးတၢ်မၤ, အလဲၤတၢ်မၤကိးမုၢ်နံၤဒဲးလီၤ အဝဲလဲၤပှ့ၤအီၣ်ပှ့ၤအီတၢ်ချုးဘၣ်န့ၣ်ဧါ, နမ့ၢ်လဲၤပှ့ၤလၢဒ်သိး ကီၤလၤဝါဆဲးန့ၣ် တၢ်လၢကီၤလၤဝါဆဲးန့ၣ် မဲာ်တဲးလဲးညါတအိၣ်ဘၣ်, တၢ်တလွဲၢ်မး, တၢ်တလွဲၢ်လၢအဝဲ လၢဝါမးန့ၣ်စးလၢ တၢ်တလွဲၢ် ဝါမးန့ၣ် ပှၤတဆါဘၣ် တၢ်လၢမဲာ်တဲးလဲးန့ၣ် ဝါမးန့ၣ်ပှၤတဆါဘၣ်, အဝဲမ့မ့ၢ်ဒၣ်ကျီညါ ပှၤဆါဝဲ, အကဲဒၣ်တၢ်လၢမဲာ်တဲးလဲးန့ၣ် ပှၤအီၣ်အါကတၢၢ်န့ၣ် ပှၤကညီဖိ, ပှၤတမူတကိးတနီၤန့ၣ် အဝဲမၤတၢ်မၤလၢ company န့ၣ် အဝဲအလဲၤပဲာ်အီၣ်ကျီ လဲၤပဲာ်အီၣ်ထီ လဲၤပဲာ်အီၣ်ဆီ လဲၤပဲာ်အီၣ်မဲာ်တဲးလဲး အလဲၤပဲာ်အီၣ်ချုးဘၣ်ဒံးဧါ, အဃိသတးန့ၣ် တမူတကိးလၢမ့ၢ် တမူတကိးလၢအလဲၤပဲာ်အီၣ်ချုးသ့ၣ်တဖၣ် ဘျီဒ်အဝဲဟဲက့ၤဆါဒီး အမၤန့ၢ်အသိပှ့ၤ ကါပှ့ၤ ကါသိပှ့ၤမတၤယဲန့ၣ်မးဒံးဧါ, အဃိသတးန့ၣ် ပှၤလၢမ့ၢ်သ့ၣ်ညါသ့ၣ်တဖၣ်မးနီၤ, ပှၤမ့ၢ်သ့ၣ်ညါသ့ၣ်တဖၣ်န့ၣ် အကဲဒၣ် အကဲမဲာ်တဲးလဲးညါဒံးဧါ, ပမ့ၢ်လဲၤဆါဒီးမ့ၢ်ထံၣ်အီၤဒီး အပ့ၢ်လီၤသးမးယဲ ကိး like ကိး share မဲာ်တဲးလဲးတဒုဘၣ်, မဲာ်တဲးလဲးတဒုန့ၣ် ပလဲၤပှ့ၤလၢသၢပီၢ် သၢပီၢ်ယဲၢ်ဆံလွံၢ်ပီၢ်န့ၣ်, ပမ့ၢ်ဂ့ၤဆါန့ၣ် ပကအီၣ်ဘၣ်လီၤ 40, 50, 60, 70, ဒီးအဒုမးအါဒီး ပကအီၣ်ဘၣ်အါတကဲ, နာ်က့ပတအီၣ်လၢအါဘၣ်ဒံးဧါ, ပအီၣ်လၢ percent ဖီခိၣ်မးဒံးဧါ, နာ်က့အထဲးအထးတအိၣ်ဘၣ်, တၢ်လၢ ပှၤကညီဖိဟးဆါတၢ်, ပှၤကညီဖိဟးဆါတၢ်လၢကီၢ်အမဲရကၤပူၤန့ၣ် အထဲးအထးတအိၣ်ဘၣ်ဒံးဧါ, နမ့ၢ်လဲၤပှ့ၤလၢ Walmart နီၤ, နမ့ၢ်လဲၤပှ့ၤလၢ Walmart မ့ၢ်ဂ့ၤ, Rennie မ့ၢ် Heavy မ့ၢ်ဂ့ၤန့ၣ် အီၣ်ဒၣ်ထဲခဲဒၣ်လီၤဒံးဧါ, မ့ၢ်ပှၤကညီဖိဟးဆါန့ၣ် တလိၣ်ထဲးထးဘၣ်ဒံးဧါ, အအံၤခါဘၣ် အအံၤခါဘၣ်ကဲကဲမ့ၢ်ဧါ, အံၤခါဘၣ်ဝဲသု လီၤတံၢ်လီၤဝဲန့ၣ်, ကိးလဲကိးဆဲးနီၤ တမူတကိးနီၤ, ပှၤကညီဖိန့ၣ် ပ support လိာ်သးမ့ၢ်ဧါ, ပကဘၣ်ဟ့ၣ်ဂံၢ်ဘါသးမ့ၢ်ဧါ, ခဲအံၤပဒိးလီၤဒ် ပြး ပြးဝဲ, ပှၤယါလံ ညါ, ပှၤဒိးတၢ်ညၣ်ဖးဂ့ၤနီၤ, ဖးန့ၢ်ဝဲ တၢ်ဟိ တၢ်ဟိန့ၣ်, ကျါခီ ကျါခီ တၢ်ဟိ, တၢ်ဟိဖးန့ၢ်ဒီး, OK ဝဲပှဲၤလီၤနီၤ ထံၣ်အသးဆူမဲာ်ညါတဆၢ. လဲၤ ဖးလဲၤ ဖးလဲၤ, န့ၣ်လီၤဝဲ, ထီၣ်ဒ့သီၣ်ပီၣ်လီၤ, ပီၣ်ယိာ်လီၤကပနၢ်, အယၤသံၣ်, ဝဲဖးန့ၣ်လီၤ မၤထီၣ်ဖိဝဲ, အဂၤဒ်နတွံၢ်န့ၢ်ဝဲလၢဝဲ, အဂၤဒ်တွံၢ်န့ၢ်ဝဲဒၣ်က့ၤဝဲ, အဂၤဒ်, မုၢ်ကီးထီၣ်ညၣ် ထီၣ်ညၣ်ဝဲ, ဖးန့ၣ်လီၤ, ထီၣ်ညၣ်ဖးန့ၣ် န့ၣ်ဒီးအိၣ်ဒီးစလိာ်ဝဲ, ပာ်လၢစလိာ်, ပာ်လၢစလိာ်ဝဲ, စလိာ်ဝဲလၢသ့, တကျၢၤ, ဝဲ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  အသိဒီးညၣ်, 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 သိဒီးညၣ်, သိဒီးညၣ်, အဲကၠီဃဲၤဘၣ်ဒိဝဲန့ၣ်, ကယၤလီၤ, တၢ်ပာ်အိၣ်ဘၣ်ယၤလီၤနီၤ, တၢ်တခီက့ၤပာ်လၢတူၢ်ယိာ်န့ၣ်လီၤ, တၢ်တခီ, ပာ်တူၢ်ယိာ်, လဲၤအီလီၤ. ဖးန့ၣ် ဖးန့ၣ်, မုၢ်တကိးဖးန့ၣ်, ဝဲန့ၣ်, တနံၤညါလၢာ်လံ, တဲတနံၤညါလီၤမး, အမံၤ အမံၤ, ဒိဘိဒိဝဲ, အိၣ်လၢယံၤအိၣ်လၢအဘူးအမံၤ, လၢပှၤကွၢ်လဲၣ်, နမၤဟီၣ်, ပှၤကွၢ်လဲၣ်န့ၣ်, ပှၤညီမုၣ် ယဲ, နဝၤလၢယၤ, လီၤတဲာ်, မၤလီၤ, ဟဲက့ၤလီၤလဲၣ်, ဟီၣ်တဂ့ၤ ဟီၣ်တဂ့ၤ, ဟီၣ်ဘၣ်, နဟီၣ်လဲၣ်ပှၤကွၢ်နၤ ပှၤဟီၣ်လီၤလံလီၤ,